ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါကိးဂၤဒဲး, မ်သုကအိၣ်ဆူၣ်အိၣ်ချ့လၢနံၣ်ထီၣ်သီလါထီၣ်သီ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်သုတၢ်သိၣ်မံသးမုာ် တၢ်သိၣ်ဖှံသးညီ ဒီးတၢ်အဲၣ်တၢ်ကွံ ကိးဂၤဒဲးန့ၣ် က့ၤမ့ၢ်ဝဲဒၣ်ယတၢ်မုၢ်လၢ် ဒီးတၢ်ဆၢဂ့ၤဆၢဝါန့ၣ်လီၤ. တဟါညါအံၤ တၢ်ဂ့ၢ်တၢ်ကျိၤဒုးအိၣ်တဘျုးခါညါ, နာ်က့န့ၣ် ကတဲန့ၢ်သု ကအိၣ်ဝဲဒၣ်တခါခံခါသၢခါန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဒုးယကတဲအီၤန့ၣ် ကအါဒၣ်လၢပှၤကညီဖိအကျါတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဖဲ Khit Thit Media အပူၤလီၤ. အဃိသတးန့ၣ်န့ၣ် အဝဲ တၢ်ဂ့ၢ်တၢ်ကျိၤတၢတခါလၢယကတဲအီၤန့ၣ် သုးက့ယဲၢ် တလါညါအံၤမ့ၢ် သုးက့ယဲၢ်နီၤ တလါညါအံၤမ့ၢ်သုးက့တဘ့ၣ်လၢ အတၢ်ဟဲဝံဟဲစိာ်အၢဒိၣ်မး, သုးက့ယဲၢ်တလါတီၢ်ပူၤန့ၣ် အတၢ်ဟဲဝံဟဲစိာ်မ့ၢ်တၢ်ဟဲဝံဟဲစိာ်လၢအအၢဒိၣ်မး, တၢ်လၢယအဲၣ်ဒိးတဲအီၤန့ၣ် တၢတခါ ဒီးခံခါတခါတခီန့ၣ် တၢ်လၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ် သုးက့သၢ သုးက့သၢတၢ်ဒုးအကစီၣ် အတၢ်ပိာ်ထွဲ သုးက့သၢအတၢ်ဒုးအကစီၣ်အတၢ်ပိာ်ထွဲ လၢအဝဲန့ၣ်ပကတဲလၢ တနံၤညါအံၤမ့ၢ်နီၤ တနံၤညါအံၤ အတၢ်ဒုးအတၢ်ကစီၣ်လၢအမၤန့ၢ်ဝဲဒၣ်ဒုၣ်ဒါအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. နီၣ်ဂံၢ်သၢခါတခါ အဝဲန့ၣ်ပယီၤစုးကိးလၢအဟဲထီၣ်သ့ၣ်တဖၣ်န့ၣ် ကဒုးတပျီၤဝဲဒၣ်သုးက့သၢလီၤ. ကတီၤထီၣ်အသးလံ. နီၣ်ဂံၢ်သၢခါတခါန့ၣ် ပယီၤစုးကိးလၢအဟဲထီၣ်သ့ၣ်တဖၣ်န့ၣ် ကဒုးတပျီၤသုးက့သၢလီၤန့ၣ် အဝဲကတီၤထီၣ်အသးလံ. ဒီးတၢ်လွံၢ်ခါတခါတခီန့ၣ် မ့ၢ်ဝဲဒၣ် သုးက့ဃုတၢ်ဒုးကစီၣ် ပယီၤသ့ၣ်တဖၣ်န့ၣ် လိၤထီၣ်လိာ်အသးလံ. ပယီၤသ့ၣ်တဖၣ်န့ၣ် လိၤထီၣ်လိာ်အသးလံ. ဒီးယဲၢ်ခါတခါန့ၣ် ကမ့ၢ်ဝဲဒၣ်တၢ်ကစီၣ်လၢအဂုၤအဂၤသ့ၣ်တဖၣ်န့ၣ်လီၤ. အိၣ်ခိးကနၣ် ခဲအံၤန့ၣ် ပကစးထီၣ်လီၤ. တၢ်တၢတမံၤ လၢအဝဲန့ၣ်တလါညါအံၤအတီၢ်ပူၤန့ၣ် တၢ်ကစီၣ်န့ၣ် Khit Thit Media ကွဲးလီၤဝဲဒီးမုၢ်တြီၢ် News စ့ၢ်ကီးန့ၣ် ကွဲးလီၤဝဲတဲလီၤဝဲဒၣ်န့ၣ်လီၤ. တလါညါအံၤန့ၣ် ယပာ်ပနီၣ်လၢအမ့ၢ်ဝဲဒၣ် မုၢ်နံၤမုၢ်သီလါလၢအအၢဝဲဒၣ်လၢ သုးက့ယဲၢ်ပှၤဒုးတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပကွၢ်က့ၤလၢသုးက့ယဲၢ်အပူၤန့ၣ် တလါညါအံၤန့ၣ် တၢ်ဒုးကဲထီၣ်ဝဲဒၣ် 65 ဘျီ, တၢ်ဒုးန့ၣ်ကဲထီၣ်ဒၣ် 65 ဘျီ, ဒီးပယီၤန့ၣ်သံဝဲဒၣ် 26 ဂၤလီၤ. ပယီၤန့ၣ်သံဝဲဒၣ် 26 ဂၤ, ဒီးဘၣ်ဒိဝဲဒၣ် 13 ဂၤန့ၣ်လီၤ. ပယီၤန့ၣ်သံဝဲ 26 ဂၤဒီးဘၣ်ဒိဝဲဒၣ် 13 ဂၤန့ၣ်လီၤ. ဒီးလၢပှၤသံဝဲဒၣ် 26 ဂၤကျါန့ၣ် ပာ်ဃုာ်ဝဲဒၣ်ဒီးပယီၤအသုးရ့ၣ်ခိၣ်တဂၤ, ဒီးအတၢ်ကစံၣ်တဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးလီၤဝဲဒၣ် ဘၣ်ဆၣ်ဒီး ပမ့ၢ်ကွၢ်က့ၤလၢ ပဝဲ KNLA မ့ၢ်ဂ့ၤ KNDO မ့ၢ်ဂ့ၤ သုးပာ်ဖှိၣ်မ့ၢ်ဂ့ၤ ဂၢၤကီၢ်မ့ၢ်ဂ့ၤ ဂၢၤသးမ့ၢ်ဂ့ၤန့ၣ် မ့ၢ်တၢ်လၢလီၤသးအုးဒိၣ်မးလီၤ. တၢ်ဒုးကဲထီၣ်အဘျီပှဲၤန့ၣ်န့ၣ် သုးက့ယဲၢ်ပှၤန့ၣ်သံဝဲဒၣ် 11 ဂၤ, သုးက့ယဲၢ်ပှၤန့ၣ်သံဝဲဒၣ် 11 ဂၤ, ဒီးအဝဲန့ၣ် မ့မ့ၢ်လၢဘၣ်ဒိတခီန့ၣ် အိၣ်ဝဲဒၣ်လၢပှၤ 50 အဘၢၣ်ခိၣ်ဘၢၣ်စၢၤန့ၣ်လီၤ. အဃိသတးန့ၣ် ပကွၢ်က့ၤလၢတၢ်ဒုးတၢ်ယၤတဝီညါအံၤန့ၣ် မ့ၢ်တၢ်လၢအလီၤပျံၤလီၤဖုးဒိၣ်မး ပပှၤကလုာ်န့ၣ် ဘၣ် ခီပညီပှၤကလုာ်အဲၣ် ပှၤလၢအအဲၣ်ပှၤကလုာ်ထံကီၢ်သ့ၣ်တဖၣ် ဘၣ်သံသံ 11 ဂၤန့ၣ် မ့ၢ်တၢ်လၢလီၤက့ၤလီၤကီဖးဒိၣ်ညါန့ၣ်န့ၣ် ပတဲသ့ပတဲဘူးလီၤ. လၢညါန့ၣ် ပတကွၢ်ဆၢၣ်မဲာ် ဘိတၢ်ကဲအံၤနီတဘျီဘၣ်န့ၣ် ပတဲသ့ပတဲဘူးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးလၢတၢ်ဒုးတၢ်ယၤကဲထီၣ်ဒ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် သိနၢၤဝဲဒၣ်ကဘီယူၤ ဒီးခးလီၤဝဲဒၣ်တၢ်ဒ်သိးမ့ၢ်ပၢၤထးမ့ၢ်ဂ့ၤ, ဖဲထးမ့ၢ်ဂ့ၤ, တၢ်လီၢ်ကျါန့ၣ် ဟးခးလီၤတၢ်တလံၤ ဖဲဃိလိာ်ကျဲကၢၢ်ခိၣ်ဒီးဖဲလိာ်ကျဲကၢၢ်ခိၣ်န့ၣ်လီၤ. ဒီးတကးဒံးဘၣ်န့ၣ် ပယီၤအသုးန့ၣ် ခးလီၤဝဲဒၣ် တၢ်လၢဒူပူၤသဝီပူၤ, ခးလီၤဝဲဒၣ်တၢ်လၢဒူပူၤသဝီဒ်သိး 120 မမ မ့ၢ်ဂ့ၤ, 60 မမ မ့ၢ်ဂ့ၤ, 81 မမ မ့ၢ်ဂ့ၤန့ၣ် ခးဝဲဒၣ်ခဲလၢာ်န့ၣ် အဖျၢၣ် 70 ဘျဲၣ်, ဒီးလၢတၢ် 70 ဘျဲၣ်န့ၣ် အဝဲခးလီၤစ့ၢ်ကီးဝဲဒၣ်လၢ ဘၣ်ဟးဂီၤစ့ၢ်ကီးဝဲဒၣ် ကမျၢၢ်အဟံၣ်န့ၣ်ခံဖျၢၣ်, ဒီးတၢ်သိၣ်ထီၣ်ပတဲကမျၢၢ်အဒၢမး အဟံၣ်အဃီတၢ်သိၣ်ထီၣ်သ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ်ခံဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. နတၢ်ကစီၣ်တခါန့ၣ် နီၢ်နီၢ်ပတအဲၣ်ဒိးပာ်ဖျါဘၣ် နာ်က့ခီဖျိလၢပယီၤကျိာ်ဟးထီၣ်လံအဃိသတးန့ၣ်န့ၣ် ပပာ်ဖျါထီၣ်က့ၤလီၤ. အဃိသတးန့ၣ် ပဘၣ်သံပသံပှဲၤနံၤ ဒီးပယီၤသံပှဲၤနံၤန့ၣ် တတၢ်နီတကဲးဘၣ်. လၢညါပူၤကွံာ်န့ၣ် ပယီၤသံတလါလါကယၤကယၤ နာ်က့ပှၤကညီဘၣ်ဒိလၢသံလၢအဂၤလီၤမး. တလါညါအံၤန့ၣ် ပှၤဘၣ်ဒိဖးနးညါ သုကယဲၢ်န့ၣ် ဘၣ်ဒိဖးနးညါ. အဃိသတးန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ ပအဲၣ်ဒိးတဲဖျါထီၣ်န့ၢ်ပပုၢ်ပဝဲၢ် လၢအအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤန့ၣ်လီၤ. အဝဲန့ၣ်တၢ်တခါ ဒီးတၢ်ခံခါတခါ မ့ၢ်ဝဲဒၣ်သုးက့သၢအတၢ်ပိာ်ထွဲ, သုးက့သၢအတၢ်ပိာ်ထွဲ, ဒ်ယတဲလံမုၢ်ကိၣ်လံ, သုးက့သၢန့ၣ် တနံၤညါအံၤ ဖဲမဟါတနံၤ အဝဲန့ၣ်ထီၣ်န့ၢ်ဝဲဒၣ်ပယီၤစခါ, တစခါဒီးအဝဲန့ၣ်ခီၣ်ချ့သုးရ့ၣ်န့ၣ် အဝဲန့ၣ် 599 မ့ၢ်နီၤ, 599, ဒီးအဝဲန့ၣ် 590 မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် စခါဖးဒိၣ်န့ၣ် ပတဲသ့လီၤ. ဒီးထီၣ်န့ၢ်ဝဲဒၣ်ဝံၤ ဒီးတကးဒံးဘၣ်န့ၣ် ထီၣ်န့ၢ်စ့ၢ်ကီးဒီးပယီၤယဲၢ်စခါ, လၢထီၣ်န့ၢ်ဝဲဒၣ်တၢ်လီၢ်ခံတီၤသၢတီၤလွံၢ်တီၤန့ၣ် အဃိသတးန့ၣ်န့ၣ် တၢ်ကွဲးလီၤဝဲဒၣ်လၢ တၢ်ကစီၣ်ကွဲးလီၤဝဲဒၣ်လၢခီပညီ သုးရ့ၣ်ဃိး ပကတဲလၢ မူဝ့ၢ်မ့ၢ်နီၤ, မူဝ့ၢ်လၢအဝဲန့ၣ် ပရ့လိာ်ကျိာ်, အပရ့လိာ်ကျိာ်အမုၢ်ထီၣ်ဖဲ မူဝ့ၢ်န့ၣ် မၤဝဲဒၣ်န့ၢ်ခဲလၢာ်လံန့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဆၣ်ဒီးတၢ်သံတၢ်ပှၢ် တၢ်မၤန့ၢ်တၢ်ဖိတၢ်လံၤ တၢ်ဘၣ်ဒိဘၣ်ထံးတခီန့ၣ် အဝဲတကွဲးပာ်ဖျါထီၣ်ဒံးဝဲဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢပှၤ post လီၤဒၣ်လၢ Facebook ပူၤန့ၣ် အဝဲ KNLA သုးခိၣ်ဖိတဂၤ ဘၣ်လုၢ်ထီၣ်ကွံာ်ဝဲဒၣ်အသးသမူလၢထံကီၢ်ဒီးပှၤကလုာ် ဒီးထံကီၢ်ဒီးတၢ်သဘျ့အဂီၢ်န့ၣ်လီၤ. အဝဲန့ၣ် ခီဖျိလၢပသ့ၣ်ညါဘၣ်လၢအဟံၣ်ဖိဃီဖိ ပာ်ဖျါထီၣ်ကွံာ်ဝဲဒၣ်န့ၣ်လီၤ. ဒီးလၢပှၤထီၣ်န့ၢ်တၢ်လီၢ်တၢ်ကျဲဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ကတီၤထီၣ်အသး တကးဒံးဘၣ်န့ၣ် ပကတဲလဲၣ်န့ၣ် ပယီၤအလ့ၣ်တၢ်မ့ၢ်နီၤ အိၣ်ဝဲဒၣ်လၢတီအူသ့ၣ်တဖၣ်န့ၣ် ဟဲလီၤဝဲဒၣ် မၤမၤလီၤ. ခီပညီခးဝဲဒၣ်တၢ်လၢသုးက့သၢန့ၣ် တဘျုးသီလံ နာ်က့န့ၣ် သ့ၣ်ညါလၢပှၤကထီၣ်အဃိသတးန့ၣ် ခဲအံၤန့ၣ်ခးဝဲ ဘၣ်ဆၣ်သနာ်က့ ပှၤထီၣ်ပှၤရှ့ကွံာ်အီၤဝံၤလၢာ်လံ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၢ်သု ဒီးတကးဒံးဘၣ်န့ၣ် ခဲအံၤန့ၣ် လၢအိဖၠး အိဖၠးဖဲအဝဲမိၢ်အလီၢ်ခံလၢက့ၤဃီဆူဖၠူတပၤန့ၣ် တၢ်ဘၢၣ်စၢၤန့ၣ် တဲဝဲဒၣ် နာ်က့အတိၤဃီဒီးထီၣ်တ့ၢ်လံမ့ၢ်နီၤ, လၢပှၤမၤထီၣ်တ့ၢ်ဖးယံာ်လံ. နာ်က့န့ၣ် အဝဲအကါန့ၣ် ကတီၤထီၣ်အသးယဲၢ်ခိၣ်, ဒီးကါတခိၣ်န့ၣ် ပှၤဒိဝဲဒၣ်အဂၤ 20 ဒီးဟဲဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ပာ်ဖျါဒီးလၢ ခေတ်သစ် Media အပူၤ, ဒီးတကတီၢ်ဃီ လၢအဝဲန့ၣ်န့ၣ် လၢမီၢ်ပံၤမ့ၢ်နီၤ လၢဝ့ၢ်တကူၣ်စ့ၢ်ကီးန့ၣ် အဝဲပထံၣ်ဘၣ်လၢ ပယီၤအသုး လၢအအိၣ်လၢမီၢ်ပံၤသ့ၣ်တဖၣ်န့ၣ် ဖဲမုၢ်ဆါန့ၣ် ဟးထီၣ်ဝဲဒၣ် ကါခိၣ် 20, ဒီးကါန့ၣ်တခိၣ်န့ၣ် ပှၤဒိဝဲဒၣ်အီၤ အဂၤ 20, ဒီးကအိၣ်ဝဲဒၣ်ပှၤတဂၤ 10, ကအိၣ်ဝဲဒၣ်ပှၤ 400 မ့ၢ်နီၤ. အဝဲန့ၣ်ဟးထီၣ်ဝဲဒၣ် ဒီးအိးထီၣ်ဝဲဒၣ်စီၤဘီဖးဒိၣ်တဲဝဲ, အိးထီၣ်ဝဲဒၣ်စီၤဘီဖးဒိၣ် လၢအဝဲတၢ်ကလုၢ်ဖးဒိၣ်မ့ၢ်နီၤ. အဝဲန့ၣ်ထီၣ်ထီၣ်မ့ၢ် တၢ်တဲလၢဝဲထီၣ်တဲတဲလီၤန့ၣ်မ့ၢ်ဒ်လဲၣ်တသ့ၣ်ညါဘၣ်. အဝဲန့ၣ်ဒီးကဟးထီၣ်ဝဲဒၣ်ဒီးပှၤတနီၤနီၤသ့ၣ်ညါ ထံဖိကီၢ်ဖိတနီၤနီၤန့ၣ် ပာ်ဖျါထီၣ်ဝဲဒၣ်လၢပယီၤဝဲန့ၣ်န့ၣ် ကထီၣ်ဝဲဒၣ်ဆူသုးက့သၢဟီၣ်ကဝီၤ လၢအမ့ၢ်ဝဲဒၣ်မိၢ် ဒီးလၢၢ်ဒိၣ်သ့ၣ်တဖၣ်န့ၣ်လီၤ. အဝဲပယီၤသုးသ့ၣ်တဖၣ်န့ၣ် ဟးထီၣ်ဝဲဒၣ်ပှဲၤန့ၣ် ပှၤလၢကယၤကယၤလီၤ. အဃိသတးန့ၣ် အဝဲကဘၣ်ဟဲဒုးက့ၤအခုအဝ့ၢ်လၢ ပှၤထီၣ်န့ၢ်အီၤသ့ၣ်တဖၣ်န့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတကတီၢ်ဃီ ယအဲၣ်ဒိးတဲဖျါထီၣ်က့ၤဝဲသုးက့ဃုအတၢ်ကစီၣ်တကဲး, နတၢ်ကစီၣ်ဒုးတဟးထီၣ်တနီၤ ထးထီၣ်ဒ်တနီၤဘၣ်ဆၣ်န့ၣ် လဲၤဖီခိၣ်ဒီးယတထံၣ်ဒံးပှၤတဲဘၣ်. အဝဲန့ၣ် နာ်က့န့ၣ် ခဲအံၤဟီန့ၣ် ဒ်သိးကီၢ်ကရံမ့ၢ်ဂ့ၤ ဒီးလၢလီၢ်လၢကဲမရီမ့ၢ်ဂ့ၤ, တၢ်ကျါန့ၣ်န့ၣ် အဝဲတၢ်ဒုးခဲဒုးဆိၣ်လီၤ. နာ်က့န့ၣ် ပှၤတပာ်ဖျါထီၣ်အသးဘၣ်, ဒီးအဝဲန့ၣ်ပှၤတတဲဖျါထီၣ်ဝဲဘၣ်, ဒီးအဝဲန့ၣ် ပှၤတပာ်ဖျါအီၤဒံးဘၣ်မး, ဘၣ်ဆၣ်န့ၣ် တၢ်ဒုးန့ၣ်ဆိၣ်ဒီတနံၤလီၤ. ဒီတနံၤလီၤ. ဒီးကဘီယူၤန့ၣ်ဟဲခးတၢ်ဒီတနံၤလီၤ. အဃိသတးန့ၣ်န့ၣ် ခဲအံၤန့ၣ် အၡါဟးဝံန့ၣ် ကၢၤတံၢ် တၢ်ကၢၤတံၢ်ဂီၢ်မ့ၢ်နီၤ. အဃိသတးန့ၣ် လၢဒုၣ်ဒါအဂီၢ်န့ၣ် ကဲထီၣ်ဒၣ်တၢ်လီၤဘၣ်ယိၣ် လၢအကျိၣ်စ့ဟဲနုာ်န့ၣ် လၢမုၢ်စဲးထးကီၢ်ပၤန့ၣ် ခီဖျိလၢပှၤပ့းကွံာ်အဃိသတးန့ၣ် အိၣ်တီၢ်ဒၣ်ထဲ အဝဲန့ၣ်သုးက့ဃု ဒီးသုးက့နွံအဘၢၣ်စၢၤလၢ အဝဲန့ၣ်မၠးဝတံၣ်တဘိလီၤ. ဘၣ်ဆၣ်သနာ်က့ စးထီၣ်မဟါန့ၣ် တၢ်ကးတံာ်ကွံာ်အီၤ ဒီးတၢ်ဒုးတၢ်ယၤဆူၣ်ဝဲဒၣ်ဒိၣ်ဒိၣ်ကလဲာ်န့ၣ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် အတၢ်ကီတၢ်ခဲန့ၣ် ကအိၣ်ထီၣ်လီၤတံၢ်လီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်စ့ၢ်ကီး လၢအဝဲန့ၣ် ကနဲလ့တၢ်ဒုးန့ၣ် တဝံၤဒံးဘၣ်. ကနဲလ့တၢ်ဒုးန့ၣ် ခီဖျိလၢပှၤထီၣ်ဝဲဒၣ်ခဲန့ၣ်တဘျီထီၣ်ဝဲတန့ၢ်ဘၣ်. နာ်က့န့ၣ် ခီဖျိလၢပှၤထီၣ်တန့ၢ်ဘၣ်ဘျီန့ၣ် ပှၤပ့းဃာ်အီၤ, ပှၤပ့းန့ၣ် ကဘီယူၤဟဲခးတၢ်ခး နာ်က့ဟဲ နာ်က့န့ၣ် ပှၤပ့းလီၤ. တၢ်လၢပှၤအဲၣ်ထံကီၢ်ပှၤကလုာ်ဒီး တိၢ်ဆါခီၣ်ဆါသး, တိၢ်မံတိၢ်ဂဲၤသး, တိၢ်သံတိၢ်ဟါမၢ်သး လၢတၢ်ချံတၢ်ဂၢၢ်အကျါလီၤ. ဒီးဖဲအတိၢ်သံတိၢ်ဟါမၢ်သးန့ၣ်န့ၣ် ခဲအံၤန့ၣ် ပယီၤန့ၣ် တၢ်သၣ်ဝံၤလီၤဒိတုၤအိၣ်ဒီးတၢ်ကီတၢ်ခဲ ဒီးပကတဲတအီၣ်ဘၣ်မ့ၤတအီၣ်ဘၣ်ထံ ဒီးဘၣ်ဆိးက့ဘၣ်ဆါဘီဒီး သံၣ်ထီၣ်ပှီၤယူၤယါန့ၣ်, အဃိသတးန့ၣ်န့ၣ် ဖဲမဟါန့ၣ် အဝဲစးထီၣ်ဆှၢထီၣ်ဝဲသုးကျိၤတဘိ လၢကဘၣ်လဲၤထီၣ်ဝဲဒၣ်ဆူ အဝဲန့ၣ် ဝီၤလံၤန့ၣ်လီၤ. ကဘၣ်လဲၤထီၣ်ဝဲဒၣ်ဆူ အဝဲန့ၣ် ကနဲလ့န့ၣ်လီၤ. ဒီးသုးကျိၤဟီန့ၣ် ဟးထီၣ်လၢဝီၤလံၤ, နဖဲမဟါတနံၤန့ၣ် တၢ်ဒုးကဲထီၣ် ဒီးမဟါမုၢ်နၤခီန့ၣ် တၢ်ဒုးကဲထီၣ်, မုၢ်ဆါဒီးတၢ်ဒုးကဲထီၣ်, ခဲမုၢ်နၤဒီးတၢ်ဒုးကကဲထီၣ်လီၤ ပတသ့ၣ်ညါဘၣ်. ဘၣ်ဆၣ်န့ၣ် ပယီၤန့ၣ် လဲၤဝဲတပၢၢ်ဒံးဘၣ်, လဲၤဝဲတပၢၢ်ဒံးဘၣ်. နာ်က့န့ၣ် တၢ်ကလုၢ်လီၤဝဲဒၣ်လၢအခိၣ်အနၢ်လၢတၢ်ဖီခိၣ်န့ၣ် ကဘၣ်လဲၤဝဲဒၣ်ကျးတုၤမ့ၢ်နီၤ. လၢန့ၣ်တဖုအီၤဒုးလိၣ်လံ, လၢန့ၣ်တဖုအီၤဒုး လဲၤတတုၤဒံးဘၣ်. အဃိသတးန့ၣ်န့ၣ် အဝဲ ပှၤ ခီပညီန့ၣ် ပှၤပျဲအီၤမ့ၢ်နီၤ, ခီပညီပှၤတပျဲအီၤမ့ၢ် နာ်က့အခိၣ်အနၢ်ဟ့ၣ်လီၤတၢ်ကလုၢ်လၢ ကဘၣ်လဲၤမ့ၢ်နီၤ. ဘၣ်ဆၣ်နာ်က့လဲၤဒီးတၢ်ကီတၢ်ခဲကအိၣ်လီၤ. နဃူသ့ၣ် နဃူတဃာ်ဒီးနတိလၢဂုၢ်သီလီၤ. နတိဒီးသ့ၣ်ဘ့ၣ်ဒီးနတိလၢဒါဘီလီၤ. အဃိသတးန့ၣ်န့ၣ် တၢ်ဒုးတၢ်ယၤဒုးအိၣ်ထီၣ်လီၤ. အဃိသတးန့ၣ်ဒီးခဲအံၤန့ၣ် တၢ်ဒုးတၢ်ယၤတဝံၤဒံးဘၣ်, ပတဲအီၤခဲလၢာ်ပတဲတသ့ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးဒုးသ့ၣ်ညါက့ၤ ပုၢ်ဝဲၢ်နီၢ်ကၠီလၢလီၢ်ယံၤလီၢ်ဘူးသ့ၣ်တဖၣ်န့ၣ်လီၤ. ခဲဒုးတၢ်ဒုးတၢ်ယၤဆူၣ်အဖၢလီၤ. သုးက့ဃုန့ၣ် ဒီဘ့ၣ်ညါဃၣ်ဃၣ်န့ၣ် ပတဲသ့လီၤ. အဝဲန့ၣ်ဒီးလၢပအဲၣ်ဒိးတဲ ဒီးဒုးနၢ်ဟူက့ၤပပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးဆူညါတခါ သုးက့ဃုန့ၣ် ဖဲမဟါတနံၤ ပယီၤ တၢ်ကစီၣ်ပာ်ဖျါထီၣ်ဝဲဒၣ်တနံၤညါလီၤမ့ၢ်နီၤ. အဝဲလၢသုးက့ဃုလၢန့ၣ်တဖၣ်န့ၣ် ပယီၤအသုးလၢအဝဲန့ၣ် အအိၣ်ဝဲဒၣ်လၢ ကဲမရီမ့ၢ်နီၤ, ကဲမရီကီၢ်ဆၣ်အပူၤဖဲန့ၣ်သ့ၣ်တဖၣ်န့ၣ် အလီၤဆီဒၣ်လၢအဝဲပလ့းတဂၤ, တၢ်ကၠံတဂၤန့ၣ် အဝဲဟဲက့ၤဟ့ၣ်လီၤကွံာ်အသး တၢ်ကစီၣ်မ့ၢ်ပှ့ၤသီလံသ့ၣ်ညါဘၣ်န့ၣ် တၢ်ကစီၣ်ပာ်ဖျါထီၣ်လၢ အဝဲသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤအသးလံ, ဟဲက့ၤဟ့ၣ်လီၤအသး ဟဲက့ၤကၠိဒီးကျိဒီးဝးဒီးလံာ်ဒီးလဲၢ်ဒီးသရီပတီၢ်ခဲလၢာ်ခဲဆ့လီၤ. လၢဟဲက့ၤကၠိဒီးသရီပတီၢ်ဒ်န့ၣ်အဃိသတးန့ၣ်န့ၣ် အဝဲပှၤဘၣ်မူဘၣ်ဒါသ့ၣ်တဖၣ် မၤစၢၤအီၤ ဟ့ၣ်ဂံၢ်ဟ့ၣ်ဘါအီၤတဂၤန့ၣ် အဝဲက့န့ၣ် တကလီၤ 40 အဝဲန့ၣ်တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ, ဒီးဆူညါတခါ တၢ်လၢယအဲၣ်ဒိးတဲအါထီၣ်ကီးတခီန့ၣ် အဝဲလၢ MNDAA န့ၣ် တနံၤညါအံၤ အဝဲသုးပာ်ဖှိၣ်န့ၣ် ထီၣ်န့ၢ်ကဒီးဝဲဒၣ်ပယီၤအတၢ်လီၢ်န့ၣ် ခီပညီထီၣ်န့ၢ်ကဒီးဝဲဒၣ်ပယီၤအတၢ်လီၢ်န့ၣ် ယဲၢ်တီၤမ့ၢ်နီၤ, ထီၣ်န့ၢ်အါထီၣ်ဝဲဒၣ်ပယီၤတၢ်လီၢ်န့ၣ် ယဲၢ်တီၤ, ဒီးမၤန့ၢ်ဝဲဒၣ်ဒီးကျိချံဝၣ်သၣ် မၤန့ၢ်ဝဲဒၣ်ကျိချံမျိာ်သၣ်, ဒီးမၤန့ၢ်ဝဲဒၣ် ဒီးအတၢ်စုကဝဲၤ, ဒီးမၤန့ၢ်စ့ၢ်ကီးဝဲဒၣ်ဒီး ပကတဲလဲၣ်န့ၣ် အကၠိၣ်သ့ၣ်တဖၣ် ဒီဒိၣ်ဒီထၢလီၤမ့ၢ်နီၤ, လၢတၢ်ဂီၤပူၤဒုးအိၣ်, နန့ၣ် နမ့ၢ်လဲၤကွၢ်လၢတၢ်ဂီၤမူစ့ၢ်ကီးန့ၣ် ပှၤသံအိၣ်သိးဂီၢ်သ့ၣ်တဖၣ်န့ၣ် နမ့ၢ်လဲၤကွၢ်လၢတၢ်ဂီၤမူပူၤဒ်အဝဲန့ၣ် Instagram အဝဲ Instagram န့ၣ် အတၢ်အိၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ပာ်လီၤဝဲဒၣ်ဖဲ Instagram ပူၤ အဝဲန့ၣ်တၢ်ဂီၤမူသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ MNDAA အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ဖဲအပူၤကွံာ်မဟါန့ၣ် ယတဲလၢပယီၤစံၣ်ဖျိးဝဲဒၣ် အဂၤ 100 အိၣ်တခါဘၣ်. နန့ၣ် တနံၤညါအံၤဒီးမဟါန့ၣ် အဝဲ ပကတဲလၢပှၤမၤသံဂီၤလၢာ်လံ, ပှၤခးသံဂီၤလၢာ်လံ, သံထီၣ်ပိာ်သိကျီၢ်ပနၢ်အဆါလီၤလီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢအဝဲန့ၣ် ပှၤလၢအကဟ့ၣ်လီၤအသးလၢ MNDAA ကျါသ့ၣ်တဖၣ်န့ၣ် တဲက့ၤဝဲမ့ၢ်နီၤ. တၢ်ဝဲဒုး ကိးညါလၢသးတက့ၤပိာ်ပှၤတဒူၣ် 50 ဘၣ်. မ့ၢ်က့ၤပိာ်ပှၤတဒူၣ် 50 ဒုး ကဲထီၣ်ဝဲဒၣ်တၢ်ကီတၢ်ခဲဒီးကဲထီၣ်တၢ်သံတၢ်ပှၢ်, ပှၤမၤသံသ့ၣ်န့ၣ်သံထီၣ်တလံၤထီၣ်တလၢယါန့ၣ် ကဲထီၣ်ဝဲဒၣ်တၢ်လီၤသးအုးလၢအဂီၢ်ဖးဒိၣ်ညါလီၤ. အဃိသတးန့ၣ်န့ၣ်ဒီး ကိးညါလၢအဝဲန့ၣ်က့ၤဟ့ၣ်လီၤအသး, ကိးညါလၢအဝဲသ့ၣ်တဖၣ်က့ၤဟ့ၣ်လီၤအသးလၢ MNDAA အကျါမ့ၢ်နီၤ, မ့ၢ်တဟ့ၣ်လီၤအသးဘၣ်န့ၣ် အဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်သံတၢ်ပှၢ်ဒီဒိၣ်မ့ၢ်နီၤ. ပကွၢ်လၢက့ၤဟ့ၣ်လီၤအသးသ့ၣ်တဖၣ်န့ၣ် က့ၤဒါဟံၣ်ဖိဃီဖိ ဒီးပှၤတူၢ်လိာ်ခီၣ်ဆၢအီၤ ဒီးက့ၤဟ့ၣ်ဒီးကျိဒီးဝၣ်အဃိသတးန့ၣ် ကဲထီၣ်တၢ်ဂံၢ်တၢ်ဘါ အခီပညီန့ၣ် ကဲထီၣ်တၢ်သူၣ်မံသးမုာ်လၢအဂီၢ်ဒီဒိၣ်မး. မ့ၢ်တက့ၤဟ့ၣ်လီၤဘၣ်ဖုးအသးန့ၣ် ခီပညီန့ၣ် သံခီလီၤလၢဘျုးဒိၣ်ဖှိၣ်ဒိၣ်လၢမ့ၢ်အီၤလဲၤအဂီၢ်ယါန့ၣ်ဒီး ကဲထီၣ်တၢ်အီၣ်ဘၣ်မ့ၢ်ထံနါအံၤ တၢ်ဟီၣ်တၢ်ယၢၤ တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ်လီၤ. လၢပှၤကွဲးဝဲဒၣ်တၢ်ကစီၣ်သ့ၣ်တဖၣ် ကွဲးဝဲဒၣ်ဒ်န့ၣ်လီၤ. ဒီးပကွၢ်က့ၤ ခဲလၢာ်ခဲဆ့န့ၣ် တၢ်လၢကဲထီၣ်အသးသ့ၣ်တဖၣ်န့ၣ် အဝဲန့ၣ် တၢ်ခဲလၢာ် ပကတဲလၢတၢ်ကဲထီၣ်အသးခဲလၢာ်န့ၣ် လၢတၢ်ကျဲးစၢးအပူၤ ဒီးလၢတၢ်ပာ်ဖှိၣ်မၤသကိးအပူၤ ပှၤကိးဂၤဒဲးန့ၣ် အိၣ်ဒီးတၢ်သးတဖျၢၣ်ဃီအဃိသတးန့ၣ် တၢ် ပကတဲတၢ်လိၣ်ထီၣ်ဖးထီၣ်သ့ၣ်တဖၣ် တၢ်လိၣ်ထီၣ်ထီထီၣ်သ့ၣ်တဖၣ်န့ၣ် ဟဲလိၣ်ထီၣ်ဖးထီၣ် ဟဲကဲထီၣ် ဟဲပၢၢ်ထီၣ်ဝဲမ့ၢ်နီၤ, ဟဲပၢၢ်ထီၣ်ဝဲမ့ၢ်နီၤ. အဃိသတးန့ၣ် တၢ်ခဲလၢာ်န့ၣ် ဘၣ်ဖံးသကိးမၤသကိးလီၤမ့ၢ်နီၤ. ပထံၣ်ဘၣ်လၢ အဝဲန့ၣ်မဟာမိတ်သၢဖှဲန့ၣ် အဝဲန့ၣ်န့ၣ် ခီဖျိလၢဖံးသကိးမၤသကိးန့ၣ် မၤန့ၢ်တၢ်လီၤအါတီၤ, ဒီးသုးက့သၢစ့ၢ်ကီးန့ၣ် ခီဖျိလၢပာ်ဖှိၣ်မၤသကိးတၢ် ဒီးပှၤလၢအဘၣ်တၢ်ဆီၣ်တံၢ်မၤနၢၤသ့ၣ်တဖၣ်န့ၣ် အဝဲမၤန့ၢ်စ့ၢ်ကီးဝ့ၢ် ဒီး က့ညါလီၤဝဲဒၣ်မ့ၢ်နီၤ. နာ်က့ဟီဒုး လၢ KNLA လၢ Karen National Union ဟီဒုးတဟးထီၣ်ဒံးဘၣ်. နာ်က့မ့ၢ်ဆူမဲာ်ညါမ့ၢ်ညါဒုးကဟးထီၣ် ပတဲတသ့ဘၣ်. ခီဖျိလၢအဝဲန့ၣ် တၢ်ဒုးတၢ်ယၤဟီန့ၣ် တဝံၤဒံးဘၣ်အဃိသတးန့ၣ် ပှၤပာ်ဖျါထီၣ်ဝဲဒၣ် တသ့စ့ၢ်ကီးဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢယအဲၣ်ဒိးတဲဖျါထီၣ်န့ၣ်လီၤ. တဟါညါဟီဒုးန့ၣ် တၢ်ဂ့ၢ်တၢ်ကျိၤဟီဒုး ယတဲပျါသုမုၢ်ကိၣ်န့ၣ် ယမ့ၢ်တဲက့ၤလၢဖုၣ်န့ၣ် တၢတခါန့ၣ် မ့ၢ်ဒၣ်ဝဲသုးက့ယဲၢ် အတၢ်နးတၢ်ဖှီၣ်အတၢ်ဂ့ၢ်တၢ်ကျိၤလီၤ. လၢပတဆၢနၢ်ဟူဘၣ်ဒီးတၢ်အိၣ်ထီၣ်တဝီမၤတသ့ဘၣ်. အဝဲန့ၣ်သုးက့ယဲၢ်တၢ်ဂ့ၢ်တၢ်ကျိၤ ဒီးနီၣ်ဂံၢ်ခံခါတခါန့ၣ် မ့ၢ်ဒၣ်သုးက့သၢတၢ်ဂ့ၢ်တၢ်ကျိၤ, သုးက့သၢတၢ်ဂ့ၢ်တၢ်ကျိၤ, ဒီးအတၢ်ပိာ်ထွဲလၢပယီၤသုးကျိၤလၢကဟဲထီၣ်ဝဲဒၣ်ကါ အခိၣ်ခံ 10 20 န့ၣ် ဟဲလံ, တုၤဧါတတုၤဧါဒုးတသ့ၣ်ညါဒံးဘၣ်, အဝဲန့ၣ်အတၢ်ပိာ်ထွဲ, ဒီးသုးက့ဃုအတၢ်ဂ့ၢ်တၢ်ကျိၤလၢအတၢ်ဒုးတၢ်ယၤ လၢပတဲအီၤသ့ပူၤဒီးပတဲ, ပတဲအီၤတသ့ပူၤဒီးပတတဲဘၣ်. အဝဲန့ၣ်ဟီဒုးအဆၢကတီၢ်မ့ၢ်ဘၣ်ဒီးသုသ့ၣ်ညါဘၣ်လီၤ. ဒီးနီၣ်ဂံၢ်လွံၢ်ခါတခါန့ၣ် မ့ၢ်ဒၣ်ဝဲလၢထးကီၢ်ပၤ MNDAA တနံၤညါအံၤ ထီၣ်သ့ကဒီးဝဲဒၣ်စခါ အသီယဲၢ်ဖျၢၣ်, ဒီးပယီၤသ့ၣ်တဖၣ်န့ၣ် အီၣ်ဘၣ်မ့ၢ်ထံနါအံၤ ဟီၣ်သံယၢၤသံ ကတြံကတြးနီၤ. အဃိသတးန့ၣ် မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပအဲၣ်ဒိးဒုးနၢ်ဟူသုန့ၣ်လီၤ. သးခုဒိၣ်မးလၢသုဒိကနၣ်ဘၣ်ဝဲဒၣ် ယတၢ်ကစီၣ်တခါအံၤ အဃိသတးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဂ့ၤဒံးဘၣ်ဖိ, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ အတၢ်ဆၢဂ့ၤဆၢဝါ ကဟဲစိာ်န့ၢ်သု တဂၤလၢသုလီၢ်သုကျဲသုတနၢၤဒၣ်ဝဲ, သုကပှဲၤဒီးတၢ်ဂံၢ်တၢ်ဘါ, သုကနၢၤဒုၣ်နၢၤဒါ, သုကသိၣ်ထီၣ်ဘၣ်ဟံၣ်သီဃီသီ, သုကန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၤ, ဒီးသုကအိၣ်ဒီးတၢ်အဲၣ်တၢ်ကွံ, ဒီးသုကသ့ၣ်နီၣ်ဒ်သုပှၤကလုာ် လၢတၢ်ထုကဖၣ် တဂၤလၢသုတၢ်စူၢ်တၢ်နာ် တဂၤလၢသုတၢ်အိၣ်တၢ်ဆိးအလီၢ် တဂၤလၢသုတၢ်မ့ၢ်တၢ် အဃိသတးန့ၣ် သုကသ့ၣ်နီၣ်ဒ်သုပှၤကလုာ်လၢ အိၣ်လၢထံလီၢ်ကီၢ်ပူၤ အိၣ်လၢတၢ်မဲာ်ညါသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံတၢ်တမံၤဃီဒီးသု ဆူကညီဒီကလုာ်အတၢ်မၤနၢၤ ဆူကညီဒီကလုာ်အတၢ်မိၣ်န့ၢ်သးလီ ဆူကညီဒီကလုာ်အတၢ်ကန့ၢ်သါက့ၤအထံအကီၢ်န့ၣ် မ့ၢ်ဒၣ်နးနးယၤယၤ ပမိၢ်ပဒါကိးဂၤဒဲးန့ၣ်လီၤ. အဃိသတးယကတဲဒၣ်ပှဲၤလီၤမ့ၢ်နီၤ, တၢ်ခဲလၢာ် မ်သုဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါ ကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်မုၢ်လၢ်တၢ်ဆၢဂ့ၤဆၢဝါလီၤ. ဆၢလၢအဂ့ၤထီဘိန့ၣ်တက့ၢ်. တၢ်ဘျုး.